ဆၢဂ့ၤဆၢဝါဘၣ် ကညီဖိ ကီၢ်ချၢကီၢ်ပူၤ ကီၢ်သူလ့ၤထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤနီၤ, ဂီၤနံၤဟါလၢဂ့ၤ, မ်သုကအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲအီၣ်ကၢအီပှဲၤအိၣ်ကၢခိၣ်ဃိဖိန့ၣ်, မ့ၢ်ယတၢ်ဆၢဂ့ၤဆၢဝါဘၣ်သုနီၤလီၤနီၤ. ဒီးတဟါညါအံၤန့ၣ် တၢ်ကစီၣ်လၢ ယကပာ်ဖျါတခီန့ၣ် ဆူကညီဖိလၢကီၢ်ချၢကီၢ်ပူၤ ဖျါဒ်သိးဒီး ပှၤဆှၢထီၣ်န့ၢ်ယၤတၢ်ကစီၣ်အသိးလီၤ. တၢ်ကစီၣ်တခီန့ၣ်မ့ၢ်ဝဲကီၢ်ရ့ၣ်ဘျ့းဒိၣ်သုးက့လွံၢ် သုးရ့ၣ်နွံ KNDO ဂုၤသးသုးရ့ၣ်နွံ အတၢ်ပိာ်ထွဲဒၣ်သး ဒီးဖဲ 4 သီနီၤ 4 လါဘဲ ဖဲ 4 သီ 11 လါဘဲ 2025 တနံၤန့ၣ် အဟါန့ၣ်နီၤ ပကတဲလဲၣ် ပှၤပ့ၢ်ဆါဖိနီၤ ပှၤသးစၢ်ဖိ ပှၤပ့ၢ်ဆါဖိ သုလဲၤကိးဝဲဒၣ်ဘု လဲၤကိးဝဲဒၣ်ဘု တနံၤ ဒီးဟဲက့ၤလီၤလၢဟါခီန့ၣ်နီၤ ပကတဲလဲၣ် ဂုၤသးသုးရ့ၣ်နွံ အသုးဒ့တၢ အသုးခိၣ်ယီၤစီၤကံ စီၤကံ စီၤကံမး ကံ တမ့ၢ်ကံအူဘၣ်ကံ စီၤကံ အဝဲခိးဖီၣ်ဝဲဒၣ်လၢကျဲ ဖီၣ်န့ၢ်ဝဲဒၣ်သုးနီၤ လၢပှၤကဟဲကဲသုးအဂီၢ် ဖီၣ်ဝဲဒၣ်န့ၢ် 13 ဂၤ ဒီးအကျါန့ၣ် ပၣ်ဃုာ်ဒီးပှၤလုၢ်ဖးဒိၣ် ပှၤသးစၢ်ဖိတဂၤ အဝဲန့ၣ်မ့ၢ်ဝဲဒၣ် ဂုၤသးသုးရ့ၣ်နွံ အသုးဒ့တၢ အသုးခိၣ်ယီၤ စီၤကံ ဖီၣ်ဝဲဒၣ်ပှၤသးစၢ်လၢအလဲၤဖံးလဲၤမၤတၢ် လဲၤကိးဘုလၢခုးဟဲက့ၤလီၤအဆၢကတီၢ်န့ၣ် ဖီၣ်ဆူၣ်ဖီၣ်စိးဝဲဒၣ် လၢကကဲထီၣ်ဝဲဒၣ်သုးန့ၣ်လီၤ. ခီဖျိလၢကိးဝဲဒၣ်လၢဒၣ်ဒူ ဖိသဝီဖိအကျါတန့ၢ်အဃိန့ၣ် ခိးဖီၣ်လီၤဝဲဒၣ် ဖဲဒၣ်ပှၤလဲၤဖံးလဲၤမၤတၢ် အဆၢကတီၢ် ပှၤဟဲက့ၤဝဲဒၣ်အဆၢကတီၢ်န့ၣ် အဝဲခိးဖီၣ်ဝဲလၢကျဲန့ၣ်လီၤ. ဒီးန့ၢ်ဝဲဒၣ် 13 ဂၤ အကျါပၣ်ဃုာ်စ့ၢ်ကီးဒီးပှၤလုၢ်ဖးဒိၣ်ဖိတဂၤန့ၣ်လီၤ. ဒီးခဲမုၢ်ဆ့ၣ်နီၤ လၢသုဝဲန့ၣ် တနံၤဝဲ တနံၤဝဲဒီး ပကတဲလၢမုၢ်ဆ့ၣ်ထီၣ်ဝဲ လၢယိၤဃီန့ၣ် မုၢ်ဆါခီသုဝဲမုၢ်နၤခီ ဝဲတနံၤဝဲဒီး နၤလၢသုဝဲဒီးတနံၤညါန့ၣ် ကဆှၢထီၣ်ဝဲဒၣ်ဆူဒၣ် သုးက့ဝဲၤဒၢးဆူတၢ်လီၢ်ခံန့ၣ်လီၤ. ဒီးပကနၢ်ဟူဘၣ်လီၤ လၢအပူၤကွံာ်န့ၣ် အဝဲသ့ၣ်ခိးဖီၣ်ဝဲသုး ခိးထၢဆူၣ်ထၢစဲးဝဲသုး ထၢဝဲတန့ၢ်ဘၣ် ဃ့အီၣ်လီၤဝဲလၢကျိၣ်လၢစ့ အခဲအံၤန့ၣ်ဒီးမၤဝဲဒ်န့ၣ်လၢၤဘၣ် ခိးဖီၣ်ဆူၣ်ဝဲဒၣ် လၢပှၤလဲၤဖံးလဲၤမၤတၢ် ဒီးဖဲဒၣ်ပှၤမံမၢၢ်အဆၢကတီၢ်န့ၣ် လဲၤထီၣ်ဖီၣ်ဝဲဒၣ်လၢ ဟံၣ်ပူၤဃီပူၤန့ၣ်လီၤ. ဒီးဖီၣ်ဝဲဝံၤအလီၢ်ခံန့ၣ် ဒီးဆှၢထီၣ်ဝဲဒၣ်ဆူဒၣ် အသုးက့ဝဲၤဒၢး ဆူတၢ်လီၢ်ခံ ဒီးသုးက့ဝဲၤဒၢးဃီန့ၣ် ဟ့ၣ်ဝဲဒၣ်တၢ်မၤလိတနွံဖိခံနွံဖိဒီး ဆှၢကဒါက့ၤဝဲဒၣ်ဆူဒၣ် ဆါလီၤအီၣ်က့ၤဝဲဒၣ်ဆူသုးက့ဃုန့ၣ်လီၤ. အဃိန့ၣ်ဒီး မ့ၢ်ပာ်ဒံးဒၣ်ဖဲဒၣ်ဟ့ၣ်အဒိန့ၣ် ပှၤဟဲမၤတၢ်ပၢၢ်ဆၢ လၢနကလဲၤဖီၣ်ဆူၣ်ဖီၣ်စိးဝဲဒၣ်ဒီး နဒုးကဲထီၣ်လၢသုးန့ၣ်နီၤ မ့ၢ်ပာ်ဒၣ်ဝဲဒၣ်ဖဲဒၣ်ကီၢ်ရ့ၣ်ဘျ့းသုးက့လွံၢ်ဟီၣ်ကဝီၤန့ၣ် သ့ၣ်စံၣ်ဖျိးဝဲ ဖီခိၣ်နီၤ အဃိန့ၣ် သုဝဲသ့ၣ်ဆှၢဖျိးဆါလီၤဝဲဒၣ်ဆူဒၣ် သုးက့ဃု ဆူ ပကတဲန့ၣ် သုးခိၣ်ဒးဘီသ့ၣ် သုးခိၣ်အဲၣ်စ့ဝါသ့ၣ်အကျါ အဃိန့ၣ်ဒီး ပကတဲလဲၣ်သုးခိၣ်ယီၤစီၤကံနီၤ ဂုၤသးသုးရ့ၣ်နွံ အသုးဒ့တၢသုးခိၣ်ယီၤစီၤကံ အဝဲဒၣ်ခိးဖီၣ်ဝဲဒၣ်သုးန့ၢ်ဝဲဒၣ် 13 ဂၤ 13 ဂၤန့ၣ် တနံၤဝဲအံၤနီၤ လၢသုးကမုၢ်ဆ့ၣ်ထီၣ်ဝဲန့ၣ် ကဆှၢဝဲဒၣ်ဆူဒၣ် သုးက့ဝဲၤဒၢးလီၤ. အဃိန့ၣ်ဒီး ပကတဲလၢတၢ်လၢသုးန့ၣ် တလိၣ်ပဖီၣ်ဆူၣ်ဖီၣ်စိအံၤန့ၣ်ဘၣ်. ပမ့ၢ်မၤတၢ်လၢတၢ်မ့ၢ်တၢ်တီ ဒီးပမ့ၢ်မၤတၢ်လၢ ပပှၤကလုာ်အဂီၢ်န့ၣ် ပှၤအါဂၤန့ၣ် အဲၣ်ဒိးမၤတၢ်လၢအပှၤကလုာ်အဂီၢ်လီၤ. အဲၣ်ဒိးဖီၣ်ဒီးတၢ်စုကဝဲၤဒီး အဲၣ်ဒိးဒၢးတၢ်လီၤ. ဘၣ်ဆၣ်ခီဖျိလၢဒၣ် တလဲၤအသးဒ်န့ၣ်ဘၣ်အဃိဒီး ဘၣ်ဖီၣ်ဆူၣ်ဖီၣ်စိဝဲသုး ဒီးဘၣ်ကိးဆူၣ်ကိးစိဝဲသုး, ဒီးကိးဆူၣ်ကိးစၢၤ ထုးဆူၣ်ထုးစိး တမံတန့ၢ်ဘၣ်န့ၣ် တဝဲသ့ၣ်ဃ့အီၣ်လီၤဝဲလၢစ့, ဒီးပှၤတနီၤအကျိၤအစ့တအိၣ်ဘၣ်ဒီး ပကတဲဒ်လဲၣ်န့ၣ် ဘၣ်ပျဲလီၤဝဲအဖိလဲၣ်န့ၣ် အဃိန့ၣ်သုတၢ်အံၤန့ၣ် မ့ၢ်အဘၣ်လိာ်သး, မ့ၢ်အဘၣ်လိာ်သးသုးမုၢ်ဒိၣ်အတၢ်သိၣ်တၢ်သီဧါ, သုးမုၢ်ဒိၣ်တၢ်သိၣ်တၢ်သီခီန့ၣ် ထၢၣ်ဒီးသးလၢဒၣ်ပှၤလၢ တဟဲမၤတၢ်ပၢၢ်ဆၢဒီးတဟဲမၤတၢ်လၢအပှၤကလုာ်အဂီၢ်န့ၣ် ပကဘၣ်ဖီၣ်ဆူၣ်ဖီၣ်စိးန့ၣ်မ့ၢ်အိၣ်ဧါ. အဃိန့ၣ်လၢသုသုးမုၢ်ဒိၣ်အတၢ်သိၣ်တၢ်သီန့ၣ်အိၣ်ဧါ. အဃိန့ၣ်တၢ်ပၢၢ်ဆၢအံၤန့ၣ် မ့ၢ်ဒၣ်မုာ်သးမၤကလီလီၤ. ပှၤတအီၣ်ဘၣ် လါမုၢ်လါလဲဒီးပှၤတအီၣ်ဘၣ် တၢ်နီတမံၤဘၣ်. အဃိန့ၣ်မုာ်သးမၤကလီလီၤ. မ့ၢ်လဲၤလၢတၢ်မ့ၢ်တၢ်တီအကျဲန့ၣ် ပှၤမုာ်သးမၤကလီကိးဂၤဒဲးလီၤ. ပှၤတသးလီဝဲအဂံၢ်အဘါလၢအလၢာ်ဧိၤလၢအပှၤကလုာ်အဂီၢ်ဘၣ်. ပှၤသးလီဝဲဒၣ်ကိးဂၤဒဲးလီၤ. လၢပှၤကဟဲမၤလၢအပှၤကလုာ်အဂီၢ်, ခီဖျိလၢသုမၤတၢ်အံၤန့ၣ် တဘၣ်ဒ်သိးဒီး သုးမုၢ်ဒိၣ်အတၢ်သိၣ်တၢ်သီအဃိန့ၣ် ပှၤတအဲၣ်ဒိးမၤဘၣ်. အဃိန့ၣ် တဟါညါအံၤန့ၣ် ကတဲလၢတၢ်ကစီၣ်ဖုၣ်ကိာ်ဖိလီၤ. ဂုၤသးသုးရ့ၣ်နွံ အသုးဒ့တၢ သုးခိၣ်ယီၤစီၤကဲး ဖဲဟါခီလီၤ 6 နၣ်ရံၣ်အဆၢကတီၢ်န့ၣ် အဝဲခိးဖီၣ်ဝဲဒၣ် ပှၤသးစၢ်လၢဒၣ် အလဲၤမၤတၢ်လၢဒၣ် လဲၤကိးဘုကိးဟုလၢခၢၣ်လၢသံးဝံၤအလီၢ်ခံဟဲက့ၤန့ၣ် အဝဲခိးဖီၣ်ဝဲဒၣ် န့ၢ်ဝဲဒၣ် 13 ဂၤ, အန့ၣ်ထဲပှၤသးစၢ်လီၤ. ဒီးလၢအကျါန့ၣ်ပာ်ဃုာ်စ့ၢ်ကီးဒီး ပှၤလၢၢ်ဖးဒိၣ်ဖိတဂၤ တဲဝဲဒၣ်, ဘၣ်ဆၣ်န့ၣ်က့အမံၤအသၣ်ဒ်န့ၣ် ဘၣ်တဘၣ်လၢကဆှၢထီၣ်န့ၢ်ယၤလၢခံ တကဲး, ခီဖျိလၢတၢ်ဃုသ့ၣ်ညါအမံၤအသၣ် တန့ၢ်ဒံးဘၣ်အဃိ အိၣ်ဒၣ်လၢဒၣ်မၤန့ၢ်ဒီးထဲဒၣ်အနီၣ်ဂံၢ်လၢဒၣ် ပှၤ သုးခိၣ်ယီၤစီၤကဲး ဂုၤသးသုးရ့ၣ်နွံ KNDO ဂုၤသးသုးရ့ၣ်နွံ အသုးဒ့တၢ သုးခိၣ်ယီၤစီၤကဲး ခိးဖီၣ်ဝဲဒၣ်ကျဲန့ၣ် ခိးဖီၣ်ဝဲဒၣ် ပှၤသးစၢ်လၢအလဲၤမၤတၢ်လၢ ခၢၣ်လၢသံးလဲၤကိးဘုကိးဟု ဟဲက့ၤ လၢဟါခီခိးဖီၣ်ဝဲဒၣ် န့ၢ်ဝဲဒၣ် 13 ဂၤမး ပှၤနီၣ်ဂံၢ်နီၣ်ဒွးန့ၣ် ဒိးန့ၢ်အီၤထဲဒၣ် 13 ဂၤလီၤ. အမံၤအသၣ်ဒ်န့ၣ် ယတဒိးန့ၢ်ဘၣ်ဒံးဘၣ်. ဒိးန့ၢ်ထဲဒၣ်နီၣ်ဂံၢ်နီၣ်ဒွးလၢဒၣ် ခိးဖီၣ်ဝဲသုး ပှၤသးစၢ်ဖိ လၢကကဲသုးအဂီၢ်န့ၣ် န့ၢ်ဝဲ 13 ဂၤ, ဒီးတဂီၤဝဲအံၤနီၤ တနံၤဝဲအံၤမး လၢသုဝဲသုအိၣ်ဃီန့ၣ် ပကတဲလၢတနံၤဝဲ မုၢ်ဆ့ၣ်ထီၣ်ဝဲအံၤန့ၣ် သုဝဲသ့ၣ်ကဆှၢဝဲဒၣ်ဆူဒၣ် သုးက့ဝဲၤဒၢး ဒီးကဒုးထီၣ်ဝဲတၢ်မၤလိ တနွံဂၤ ခံနွံဂၤဒီး အသ့ၣ်ကဆှၢထီၣ်ဝဲဒၣ်ဆူဒၣ် သုးက့ဃု ဒွးလၢမ့ၢ်ဆှၢသုးက့ဃုအီၤန့ၣ် မုာ်ဂ့ၤတမုာ်ဂ့ၤန့ၣ်ကဘၣ်အိၣ်လီၤ. ဃ့ၢ်အီၤတဘၣ်ဘၣ်, လဲၤတၢ်တဘၣ်ဘၣ်, သ့ၣ်ညါတသ့ၣ်ညါပှၤကညီဖဲန့ၣ်ဘၣ်. အဖီခိၣ်နီၤ မ့ၢ်ပာ်လၢကီၢ်ရ့ၣ်ဘျ့းဒိၣ်သုးက့လွံၢ်ဟီၣ်ကဝီၤန့ၣ် အသ့ၣ်မၤမံတမုာ် အဝဲသ့ၣ်စံၣ်ဖျိးဝဲဆူကီၢ်ကၠီၣ်တဲၣ်ပူၤ က့ၤစံၣ်ဖျိးဆူအဟံၣ် အတက့ၢ်လၢက့ၤစံၣ်ဖျိးလၢအဟံၣ်ဒုး က့ၤစံၣ်ဖျိးဝဲတဘူၣ်ဘၣ်. အသ့ၣ်က့ၤစံၣ်ဖျိးလၢဆူကီၢ်ကၠီၣ်တဲၣ်ပူၤလီၤ. အဃိန့ၣ်သုးက့လွံၢ်အပှၤစံၣ်ဖျိးဆူကီၢ်ကၠီၣ်တဲၣ်န့ၣ် တစှၤဂၤလၢၤဘၣ်. လၢတၢ်စံၣ်ဖျိးအဖီခိၣ်န့ၣ် သုဝဲသ့ၣ် တပာ်ဖဲဒၣ်ကီၢ်ရ့ၣ်ဘျ့းဒိၣ်သုးက့လွံၢ်ဘၣ်. အဆှၢထီၣ်ဝဲဆူဒၣ်သုးက့ဃုလၢ ဆါလီၤအီၣ်က့ၤဝဲဒၣ်ဆူဒၣ် သုးက့ဃုအီၤတကပၤ ဆူသုးခိၣ်အဲၣ်စ့ဝါဒီးသုးခိၣ်ဒးဘီလၢအကျါဃီ. အဃိန့ၣ်အပူၤကွံာ်န့ၣ် ပှၤလၢအဖီၣ်ဆူၣ်ဖီၣ်စိးဝဲသုး ကိးဆူၣ်ကိးစိးဝဲသုးန့ၣ် အဆှၢထီၣ်ဝဲဒၣ်ဆူဒၣ်သုးက့ဃုန့ၣ် အဆါလီၤအီၣ်ဝဲဆူသုးက့ဃုန့ၣ် လၢလၢဒုးအလဲၤဘၣ်က့ၤတဘၣ် ဒီး တနီၤနီၤပာ်အိၣ်စ့ၢ်ကီးဒီးဖိဒီးမါလီၤ. သ့ၣ်နီၣ်ဘၣ်စ့ၢ်ကီးဖိမါ အကျါ အဲၣ်ဒိးဟဲက့ၤထံၣ်လိာ်က့ၤသးဒီးဖိဒီးမါဘၣ်ဆၣ်န့ၣ် ဟဲက့ၤဝဲတဘၣ်ဘၣ်, ဒီးတၢ်တဆဲးသုဝဲသ့ၣ်ဘၣ်, ဒီးတၢ်တဆီတလဲက့ၤဝဲသ့ၣ်အလီၢ်ဘၣ်. အဃိန့ၣ် အဝဲသ့ၣ်သးလီဝဲဒၣ်လၢဒၣ် တၢ်ကဆီတလဲန့ၢ်က့ၤသုဝဲသ့ၣ်အလီၢ်, ဒီးအဝဲသ့ၣ်ကဟဲက့ၤထံၣ်လိာ်က့ၤသးဒီးဖိဒီးမါန့ၣ်လီၤ. အဃိန့ၣ်တဟါညါန့ၣ် တၢ်ကစီၣ်လၢ သုးခိၣ်ကီၢ်ချၢတဲလီၤထဲန့ၣ် အိၣ်ဒၣ်ထဲန့ၣ်လီၤနီၤ. အဃိန့ၣ် အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် ဂုၤသးသုးရ့ၣ်နွံ သုး သုးခိၣ်ယီၤစီၤကဲၤ သုးရ့ၣ်တၢအသုးခိၣ်ယီၤစီၤကဲၤ ခိးဖီၣ်ဝဲဒၣ်ပှၤသးစၢ်လၢအလဲၤဖံးလဲၤမၤတၢ်လၢတၢ် ခဲလၢာ်သံးဟဲက့ၤဝဲလီၢ်ခံန့ၣ် ဖီၣ်ဝဲန့ၢ် န့ၢ်ဝဲဒၣ် 13 ဂၤ အကျါပာ်ဃုာ်စ့ၢ်ကီးဒီး ပှၤလၢၢ်ဖးဒိၣ်ဖိတဂၤန့ၣ်လီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ. ပကထံၣ်လိာ်က့ၤသးလၢခံတဆၢကဒီးနီၤ.